ကိးဒံကိးဂၤ ဒီးယုၢ်ယီၣ်ဖးကဲက့ တုၤလၢ မိၢ်ပၢ်ဖံဖု မုၢ်ဂၢ်ဖါတံၢ် စရၢ်စမါ ပုၢ်ဝဲၢ်ဝဲနီၢ်ဝဲၢ်ကၠီ ဂီၤမီၤစ့ၢ်ကီး ကိးဒံကိးဂၤ ဒီးတၢ်တနံၤညါအံၤနီၤ ဒ်လဲၣ် ပကိးလၢ ဘူးထီၣ်လၢလၢ်ကပှဲၤလံနီၤ လၢခဲဒီး တနံၤညါန့ၣ် ကဲတၢ်ဆၢကတီၢ်တနံၤဒီး ကိးဒံကိးဂၤ ဘၣ်အိၣ်ဒီးတၢ်လီတၢ်က့ၤ အိၣ်တၢ်ဖံးတၢ်မၤ အိၣ်ဒီးတၢ်လၢ တၢ်ဆိမိၣ်ဆိကမိၣ်လၢဘၣ်ဖံးဘၣ်မၤ တနံၤညါန့ၣ် နီၢ်ခီမ့ၢ်ဝဲဒၣ်လၢ อาจารย์พระครู อาจารย์พระครูလၢ พระอาจารย์นิคม လၢพระครูจันทรกิจจาระန့ၣ် အတၢ်ဆၢကတီၢ် လၢအဘၣ်ဟဲတဲဒၣ်လၢ สถานีวิทยุ ကလုၢ်လီၢ်တီၤအံၤ မ့ၢ်ဒုးပတဲ စ့ၢ်ကီးဒီး อาจารย์န့ၣ် อาจารย์พระครูန့ၣ် လဲၤတၢ်လၢ วัดศรีโสดา လၢโครงการพระธรรมจาริก လၢวัดศรีโสดาန့ၣ် အက บวช က บวช တူၢ် บวช ဖးဒီး ဖဲ วันที่ 4 ဖဲကတုၤ အန့ၣ်ဒီး อาจารย์พระครูဒီးလဲၤလီၤဒီး ဆိကမိၣ်စၢ် အတၢ်နံၤညါတၢ်တချုးဘၣ်, တၢ်တချုးဘၣ်ဒီးမ့ၢ်ဒီး ပတဲကီးကါတၢ်ဒီး လၢ สถานีวิทยุ ကလုၢ်လီၢ်လၢဃိာ်ခီၣ်ထံးတတီၤ စးတူၢ်ထိၣ်ဘလီ တူၢ်ထိၣ်ဘလီ တုၤလၢ ဘၣ်ဂၤဒီးတုၤလၢပစီၤကီၢ်အိၣ်က့ၤ မ့ၢ်ဒ်သိးလၢ ဘၣ်ပတၢ်တနံၤညါန့ၣ် အိၣ်လၢတၢ်တဲနံၤကီးကါနီၤ, ဆိကမိၣ်စၢ်တၢ်တဲနံၤကီးကါလၢ ဘၣ်ဘျီကဲတၢ်ဆိမိၣ်ဆိကမိၣ် ဘၣ်ဘျီဘၣ်ဟါဘၣ်မုၢ်အဖါတံၢ်အစံၣ်ဃီ လဲၤဘၣ်လၢ ကၢ်လီၤလၢပဘှီၣ်ပဟါအိၣ်လၢစိၤကျါ လဲၤအိၣ်လၢအံၣ်စၣ်အကျါ လဲၤအိၣ်လၢကၠီၣ်တဲၣ်အကျါ လဲၤအိၣ်လၢ မုၢ်အဖါတံၢ်လၢ ညိၣ်ကျါ လဲၤအိၣ်လၢညိၣ်ကျါ လဲၤအိၣ်လၢ ဒ်လဲၣ် လၢပၢ်ညီဒီးဟးအိၣ်ရၢ်ကဲ လၢညိၣ်ကျါဒီးလဲၤက့ၤ အိၣ်တနီၤ တနီၤနီၤဒီး တဲတၢ် ခီပညီလၢတၢ်အိၣ်တၢ်ဆိး တၢ်အိၣ်တၢ်ဆိး ပတဲပခုဒီး ဟီၣ်ခိၣ်ချၢဃုန့ၣ် ပတၢ်အိၣ်တၢ်ဆိးန့ၣ် ပဟးတထဲတတီၤန့ၣ် မုၢ်ဆိကမိၣ်လၢ တၢ်ကီတၢ်ခဲ မုၢ်ဆိကမိၣ်လၢတၢ်ကီတၢ်ခဲဒီး အအိၣ်ဒီးပှၤကိးဂၤ တၢ်ဆိမိၣ်ဆိကမိၣ်ဒီးအိၣ်ဒီး ပှၤညီပခုဟီၣ်ခိၣ်ချၢဃုန့ၣ် အိၣ်ဒီးကိးဂၤ ပတဲပလဲၤအိၣ်ဘၣ်ဒ်သိးနီၤ ပလဲၤအိၣ်ဘၣ်ဒ်သိးလၢ စိၤ လၢစိၤလၢ ပတဲဒီးဒ်သိးလၢ ကလဲၤအိၣ်လၢညါလၢခိရၣ် ခိရၣ်တတီၤ တညါတဂၤ တဂၤဒ်လဲၣ် မုၢ်ဃ့တၢ်ဆၢကွံာ်ဆၢဆၢစ့ၢ်ကီးနီၤ ဃ့တၢ်ဆၢကွံာ်ဆၢဆၢ ပမၤစ့ၢ်ကီးလၢ Facebook ပူၤဂ့ၤ လၢတတီၤတတီၤ မုၢ်ဃ့တၢ်ဆၢကွံာ်ဆၢဆၢဒီးစ့ၢ် ပက ဒ်လဲၣ် ပိာ်ထီၣ်တၢ်ဆၢကွံာ် ဒီးယလဲၤအိၣ်လၢညါလၢ အံၣ်စၣ်ကျါတတီၤ တမ့ၢ်အံၣ်စၣ်ဒံးဘၣ် ဖဲခိရၣ်န့ၣ် အကဲ ခိရၣ်န့ၣ် အကဲ เขตเชื่อมต่อ လၢ อ่างทอง လၢဘီကီး လဲၤအိၣ်ဘၣ်ဖဲန့ၣ် လဲၤတုၤန့ၣ် လဲၤဒီးအိၣ် ပတဲတူၢ်ဖး လဲၤတုၤတမၤနီတမံၤဘၣ် မံ တမ့ၢ်မံဘၣ် အိၣ်န့ၣ် အိၣ်အိၣ်ဂဲၤထၢၣ်ဖဲလဲၣ်ကီၢ်န့ၣ်မ့ၢ် ဒီးကီၢ်န့ၣ်မ့ၢ် ဝံၤလဲၤအီၣ်မ့ၤ အီၣ်မ့ၤဝံၤဒီးက့ၤနုာ်လၢကူၣ်တံၢ်ပူၤ ဟါလီၤဒီး ကီၢ်နၤလဲၤထီၣ် ဘူၣ်တၢ်ဘါတၢ်တဲနံၤကီးကါတၢ် ပတဲစိၤလၢအအိၣ်လၢန့ၣ်ဒီး တၢ်ကီတၢ်ခဲ တၢ်နးစူၢ်နာ်စၢ် အတၢ်အိၣ်ဒီးစ့ၢ် ဆိကမိၣ်စၢ်မ့ၢ်ပှၤဖံးတၢ်မၤတၢ် ကလဲၤအိၣ်လၢန့ၣ် ထဲစိၤလၢအမၤတၢ်လၢပတဲ กรมสรรพสามิต ဘၣ်ဃးလၢပှၤ ဟဲ ตรวจ လၢပှၤကညီဖီစံ ယမ့ၢ်လဲၤအိၣ်လၢတၢ်တဲ စီၤခဲယသ့ၣ်ညါပှၤကညီလၢ กรมสรรพสามิต လီၤ တဂၤဖီစံလဲၤ မ့ၢ် กรมสรรพสามิต ဟဲ ตรวจ နၤဒ် လၢ กรมสรรพสามิต နီၤ တဲဒၣ် လၢ กรมสรรพสามิต န့ၣ် ဇိၤလီၤန့ၣ် ဟဲထံၣ်နီၤဖးဝဲနၤ นั่งสมาธิ ဂ့ၤ ဟဲဘူၣ်ဟဲဘါတၢ်က့ၤ မ်ယၤတဲဒၣ် တၢ်နာ်နီၤ အဝဲကဲ အကဲလၢဒ်လဲၣ် ပကီ ประธานက့ၤ ဒ်သိးလၢ กรมสรรพสามิต န့ၣ် ဟဲတုၤတဲဒၣ် ထံၣ်စါန့ၣ်တဲ ယတဲကီးကါ ယတဲကၠိၣ်လၢကစၢၢ်ကလိ ကၠိၣ်ဒီးမုၢ်အဖါတံၢ် အိၣ်ဒီးပှၤကညီလၢကစၢၢ်ကလိ တၢ်ဖံးအီၣ်မၤအီၣ် အိၣ်ဒီး တၢ်လဲၤတၢ်က့ၤတၢ်ဘၣ်ဘျီး မၤလၢဂီၤအီၤလၢဟါ မၤလၢဂီၤအီၤလၢဟါ ဘၣ်ဘျီးဒီးတၢ်ဖံးမၤအိၣ်ဒီးကထၢခီ လဲၤမၤတၢ်မုၢ်ဟါလီၤဒီး က့ၤပိာ်မုၣ်လၢ်ဒီး လဲၤလၢဃိာ်ခိၣ်ဝါပူၤ လဲၤမၤဘူၣ်မၤဘါတၢ် ဝဲဒၣ်တဲဒၣ်လၢ ဒ်လဲၣ် နတၢ်မုာ်ဖိဒီး နအိၣ်လၢကစၢၢ်လိၤ နတၢ်မုာ် နအိၣ်ဒီးစ့ဒိၣ်ပှၤပှၢ် နအိၣ်ဒီးတၢ် လၢလၢပှဲၤပှဲၤလၢအကိးလၢ ธรรมชาติ ဘုမ့ၢ်တဘၣ်ပှ့ၤအီၤဒီး ကဲပှၤကညီ ယတဲ တဘၣ်ပှ့ၤအီၤဘုနီတခီဘၣ် ပှၤကညီ ဆံးအိၣ်နါအိၣ် တဲဒၣ် နတၢ်မုာ်နတဘၣ်ပှ့ၤအီၤဘု ယတဲန့ၣ် နတလဲၤမၤ နတလဲၤမၤဘၣ်ဆံးနီတဘျီဒ် နလဲၤမၤဘၣ်နီၤဆံးန့ၣ် နလဲၤမၤဆံး နလဲၤဖဲးဃုဘၣ် စလၢကန့ၢ်အီၤဘၣ်ဘုဘၣ် နးတချုးက့ၤ အန့ၣ်တဲလၢ ပကဲပှၤကညီ ပအိၣ်လၢကစၢၢ်ကလိၤ ပအိၣ်ဒီးဆံးနါ ပမၤအီၣ်ဆံးမၤအီၣ်ဃု တဲ ဇိန့ၣ်တဲဒၣ် ပတၢ်မုာ်လံ ဘုပတဘၣ်ပှ့ၤအီၤဘၣ် ပကွၢ်ပှၤလၢပတၢ်အိၣ်မူန့ၣ် ပကွၢ်လၢ ပကွၢ်ပှၤပှၤကညီလၢကစၢၢ်ခိၣ်န့ၣ် အတၢ်မုာ် မ့ၢ်ဒီး ပအိၣ်လၢကစၢၢ်ခိၣ် နကွၢ်စ့ၢ်ပှၤကညီအိၣ်လၢဃိာ်ခိၣ်ဝ့ၢ်ပူၤ အတၢ်မုာ် အနီၢ်ခီန့ၣ် အမုာ်တမုာ်န့ၣ် ကနၣ်အိၣ်လီၤ မ့ၢ်စ့ၢ်လၢ ဒ်သိးခူဘါစၢ်နီၤ ဒ်သိး စၢ်ဖၢခူဂဲၤ စၢ်ပလါ ခူဘါစၢ်တဲတၢ်စိတၢ်ကမီၤလၢ စၢ်ဖိတကၠီၣ်နၤတဲတၢ်စိတၢ်ကမီၤဒီး တၢ်မုာ်တမုာ်ဒီး အိၣ်လၢစးဖျၢၣ်လီၤ. စးမုာ်ဒီးမုာ် စးမုာ်တမုာ်ဒီး အိၣ်နာ်က့ၤလၢ ပှၤဒုးမံၤန့ၣ်နၤလၢစ့ခိၣ်လၢထူခိၣ် နမံၤလၢတၢ်မျၢ်အခိၣ်န့ၣ်န့ၣ် နစးမုာ်တမုာ်ဒီး မံအိၣ်တမုာ်နီတတီၤဘၣ်. စးမုာ်မုာ်န့ၣ် အိၣ်လၢဆွဲၣ်ပူၤ အိၣ်စဒီးပူၤ ဆွဲၣ်ပူၤစဒီးပူၤန့ၣ် အိၣ်တစ့ဘၣ် ဆူမၤကတီၢ် အိၣ်နာ်က့ၤလၢလၢၢ်ပူၤလဲၤပူၤ အိၣ်တတီၤဂ့ၤတီၤဂ့ၤ မုာ်နီၤ မုာ်ကီၢ်တီၤ မ့ၢ်ယၤဒီး ပတဲ ခဲလၢာ်န့ၣ် စရူးနီၤ တဲဒၣ် အိၣ်လၢစး အိၣ်ဒီးဒီးတမံၤဒီးစရူးဒီး ง่ายง่าย ပတဲလၢတၢ်ကွံ တၢ်ကွံတၢ်ဆီၣ် တၢ်ကွံတၢ်ဆှၢ ပဟဲခုဒီးဘှါဂ့ၤနီၤ ဘှါဂ့ၤ နါဂ့ၤ တဂၤဂ့ၤ တဂၤဂ့ၤ တူၢ်ဖးစီၤခါဂ့ၤ ပတဲတၢ်ကွံဒ်လီၤ တၢ်ကွံတမံၤလၢဟဲခုလီၤဒီး ဘၣ်တိၢ်နီၣ် ဟဲခုလီၤမၤစၢၤတၢ်လဲၣ် ဘၣ်ဂၤတဲအမံၤအစၢ် ဟဲခုလီၤဘၣ်ဟဲ တူၢ်တၢ်ဒဲးဘးအိၣ်တနီၤ ဟဲခုလီၤဘၣ်ဟဲမၤဘူၣ်မၤဘါ ဟဲမၤချံအစၢၤအိၣ်တနီၤ နီၢ်ခီန့ၣ် ပတဲပဟဲခုလီၤကိးဂၤန့ၣ် ဟဲခီလီၤတၢ်စံနီၤ တၢ်စံ ခဲန့ၣ်လီၤ တၢ်စံကျဲ စးစမူန့ၣ် စှၤလီၤကိးမုၢ်နံၤကိးမုၢ်နံၤ ဒ်လဲၣ် တဂၤဂ့ၤတဂၤဂ့ၤ စးစမူဒီးစှၤလီၤ ပှၤညီတၢ် နထံၣ်လီၤစးဒီး စှၤလီၤကိးမုၢ်နံၤကိးမုၢ်နံၤ လၢခဲဒီး ဟီၣ်ခိၣ်ချၢဃံဘ့ၣ်ဒီး တိၢ်နီၣ်တၢ်ကီတၢ်ခဲ လၢ တၢ်ဆူးတၢ်ဆါဟဲလၢကလံၤစိးဂီၤအကျိၤ ဟဲလၢ ဘၣ်ဂၤန့ၣ် ဖိလံၤတအိၣ်ဘူးတ့ၢ်အီၤ ဖိလံၤဟးဆံးဟးထီၣ်ဒီး နးဆူးနးစး တအိၣ်ဘူးတ့ၢ်အီၤ ပအိၣ်လၢဒၢခိၣ်လီၢ်ပူၤ ဖိလံၤတအိၣ်ဘူးဝဲဒီး ပဘၣ်ဖးစးစ့နီၤ ဝဲဖးတံၢ်တဂၤဂ့ၤတဂၤဂ့ၤ ဒီးဘှါဂ့ၤ ဘၣ်တိၢ်ကီၢ်တၢ်နါတဘျုးမံၤနီၤ ဒီးဆူညါပၤန့ၣ် ဟီၣ်ခိၣ်ချၢဃံ ပတဲဘၣ်ထွဲစးဒ်သိးအံၤန့ၣ် ဂ့ၤကတၢၢ်နီၤ စထၣ်နံၤဝံတယုၢ်အိၣ်က့ၤ နကမံနီၤမုၢ်ဟါလီၤခီ အီၣ်မ့ၤအီထံဝံ အီထံကိၣ်ထံချီ မံနီၤတဲကိးကါတၢ် ဘၣ်ဂၤဆ့ၣ်နီၤ ဘၣ်ဂၤစၢခဲ ဘၣ်လၢအီၣ်မ့ၤအီထံဒ်ကနၣ် တၢ်စိတၢ်ကမီၤလၢခူၣ်ဘါစၢ်တဲတၢ် ပီၣ်လဲၣ်ခံပီၣ်လဲၣ်ပျၢၤ ဒီး ယတဲနၤ ပီၣ်လဲၣ်ပျၢၤ, ပီၣ်လဲၣ်ပျၢၤတဖျၢၣ်, ပီၣ်လဲၣ်ပျၢၤတဲဘၣ် ဘၣ်ဂၤနၢ်ဟူဝဲနီၤ ဘၣ်ဂၤတနၢ်ဟူဝဲအိၣ်နီၤ, ဒီး တၢ်ပီၣ်လဲၣ်ပျၢၤ တဲဒၣ်ပှၤတဂၤ ဒိၣ်ထီၣ် ခုၣ်လီၤနီၤ, ပှၤကညီတဂၤန့ၣ် ခုၣ်လီၤ လံာ်စီဆှံဖိၣ်ဃဲန့ၣ်ဂၤ, ဖိၣ်ဃဲယဘၣ်, ဒ်လဲၣ် ဟဲခုၣ်လီၤဒီး အိၣ်ဒီးဖံသးပှၢ်တဂၤ ဖံမုၢ်မဲ အိၣ်အိၣ်ဒီး ဒိၣ်ထီၣ်ခါဒီး ပတဲဖဲ ဒိၣ်ထီၣ်ဖဲကီး စူၢ်ဘၣ်သးစ့, ပှၤကညီတဲလီၤ စူၢ်ဘၣ်သးစ့ ကီးဖဲကီး ဆိမိၣ်ဆိကမိၣ်ဒီးစ့ထီၣ်ညီ, ဆိကမိၣ်စ့ထီၣ်ညီ ဒီးဆိကမိၣ်စ့ အ့ ဒိၣ်ထီၣ်ဒီး အနံၣ်အိၣ်ညီ 16 နံၣ်, 16 နံၣ် ဖးဒိၣ်ဖးထီက့ၤ, ဒိၣ်ထီၣ်ဖးဒိၣ်ဖးထီ, လဲၤဒီးဖိကွၢ်ကျိာ်လီၤက့ၤ ဖီၣ်သးခွါထီၣ်ညီန့ၣ်ဒုး တဲဒၣ် အ့ သးလဲၤမၤလိ တၢ်မိၣ်လဲၤမၤလိသးတၢ် တဲဒၣ် တဘၣ်ခုၣ်လီၤဘၣ် ပတဲလဲၤတိၢ်ကီးလီၤညီ တဲဒၣ် အ့ တၢ်နဘၣ် နဒိၣ်လီၤလံ ဖီၣ်သးခွါလံ ဟးဃုန့ၢ်တၢ်ကူၣ်ဘၣ်ကူၣ်သ့ တၢ်သံၣ်ခီသံၣ်ညါဧၢ, နအိၣ်ဒ်န့ၣ်ဘၣ် နအိၣ်ဒီးဖံဧါ သးလဲၤတၢ်ဒီးဖံဂၤအိၣ်ဒီးတဂၤ မ့ၢ်ယၤဖံဧၢ တဘၣ်နီတမံၤလံ, တၢ်လၢလဲၤခီ နလဲၤလဲၤတခီ, လဲၤတခီ တဘၣ်နီတမံၤ လဲၤဃုတၢ်ကူၣ်ဘၣ်ကူၣ်သ့, နဒိၣ်ထီၣ်နဖီၣ်သးခွါဖံန့ၣ် ဟ့ၣ်လီၤနတၢ်တိၢ်နီတမံၤဘၣ် အိၣ်န့ၣ် ဒ်လဲၣ် အိၣ်န့ၣ် ဃဲၣ်အိၣ်န့ၣ်ချၢ်, ဟ့ၣ်လီၤနတၢ်တိၢ်နီတမံၤဘၣ် အိၣ်န့ၣ် ပၢ်ဟိၣ်ကၠိ ဘၣ်ဆူဘီဖျါအံၤ တၢ်ကူၣ်ဘၣ်ကူၣ်သ့ဒ်ဂူဒ်ဂၤန့ၣ် ဖံဟ့ၣ်လီၤနတၢ်တိၢ်ဘၣ် နမ့ၢ်စးလီၤဒီးနဘၣ်တ့ၢ်လီၤခီၣ်ဟးဃု, တ့ၢ်လီၤခီၣ်လဲၤ ပတဲသီဃိထံၣ်လဲၤ, လဲၤတကဲဖိ, လဲၤတကဲတမီၢ်တမီၢ်စီ လီၤဆူခံန့ၣ် တတုၤတဝၢ်စ့ၢ် ခီၣ်ထံးကျိ ဘူးကဲဂၤ, တဲသီ လဲၤထံၣ်ဘၣ် တထံၣ်ဘၣ်ယၤဘၣ်တဲဘၣ်လီၤ, လဲၤတၢ်တဘၣ်ဂၤ 1 ကံလိဒီး ကံလိပာ်ဆံကဲလီၤဂၤ, ကံလိဒီး 50 မ့ၢ်တဂၤ, 50 မ့ၢ်တတုၤ 49 မ့ၢ်လီၤ, အန့ၣ်လီၤ, ဒ်လဲၣ် တၢ်စံၣ်အိၣ်တစံၣ်, လဲၤတုၤပာ်ထီၣ်လဲၤထံၣ်ညီပၢ် မုၣ်ကနီၤတဂၤ ဒိၣ်ထီၣ်န့ၣ် တၢ်ကွံ ဟဲလၢတၢ်ကွံ, တ့ၢ်လီၤခီဒီးတိၢ်နီၣ်တၢ်ကွံ, တၢ်ကွံလီၤ, မ့ၢ်တၢ်ကွံလၢ ဒ်လဲၣ် တၢ်ဟဲစ့ၢ်ဟဲဖး, ဟဲလီၤဟဲကၢ်လီၤဃုာ်ဖီ, ဟဲကၢ်လီၤဃုာ်ဖီဒီး တိၢ်နီၣ်ဖးမုၢ်တဂၤပာ်ထီၣ်, တၢ်လၢဖးမုၢ်အန့ၣ်ဒုး ဂ့ၤဖိဂ့ၤပၢၢ်, အဂ့ၤတဂ့ၤန့ၣ် တဲဒၣ် အမဲာ်ဆှးန့ၣ် ကဝီၤတကဝီၤကျီအံၤဘၣ် ဖဲအမိၢ်ဘၣ်အခိၣ်သူန့ၣ် စရ့လး လီၤစဲၤတုၤလၢ အစီၣ်ဒ့ၣ် တတုၤလၢအစီၣ်ဒ့ၣ်ဖီခိၣ်ကဲ အမဲာ်ချံန့ၣ်ကဝီၤကျီ အမဲာ်ဆူၣ်စရ့လး အမဲာ်မုာ်န့ၣ်ဒုး ခွဲးဒဲးဖိ မဲာ်ဆူၣ်ခွဲးဒဲး မဲာ်မုာ်နံၤတၢ်ဖဲအမိၢ်ဘၣ် အခါဂဲၤနံၤတၢ် အတၢ်ထံၣ်ဒီးတၢ်ဒီး နံၤဒီးဖဲအမိၢ်ဘၣ် ဒိၣ်ဒီးစလဲၣ်ဖဲအမိၢ်ဘၣ် အတၢ်ဂံၢ်တၢ်ကု ဘၣ်လၢ အသးလဲၤကျီၢ်နီၣ်လၢဃုာ် စီၤဆံးကွၢ်တဘ့ၣ် အနံၤလီၤစဲးတုၤဂီၤ လၢခီၣ်ကၠိလၢစဲး ထံၣ်ထီၣ်ဝဲ ဘၣ်လၢတၢ်သးလဲၤကျီၢ်နီၣ်လၢဃုာ် ထံၣ်ထီၣ်ဝဲဒီးလၢ ဘၣ်လၢတၢ်ထံၣ်ထီၣ်ဝဲဒီး တၢ်လဲၤတၢ်ဒီး ထိၣ်တိၢ်ကီးဒီး ဒ်လဲၣ် ပှၤဖီၣ်ခွါဒီးတၢ်သးလဲၤတၢ်ဟဲဒီးဒုးမဲာ်ညါမဲာ်ဒီး အဝဲတထံၣ်ကျဲလဲၤကၠါကျဲ လဲၤတုၤတိၢ်နီၣ်ဆၢကၠါဝဲတၢ်ဝဲဒၣ်ကၠါဆိတၢ် တဲဒၣ်ခွါဧၢ သးလဲၤစလဲၣ် သးလဲၤဃုာ်တၢ် ကူၣ်ဘၣ်ကူၣ်သ့ တၢ်ဖံးလိမၤလိ သးလဲၤ ယဖံဒီးယသ့ဒိၣ်ထီၣ်လၢဘၣ်ဟးဃုာ်တၢ်ကူၣ်ဘၣ်ကူၣ်သ့ ဘၣ်ဟးရဲၣ်ထံရဲၣ်ကီၢ် ဃုဂိာ်မီၢ်ဃုစ့ၢ်ကီးလံဒီး တၢ်ဆၢကတီၢ်ဘၣ်လံဒီးဘၣ်လဲၤ တဲဒၣ်အ့ ဒီးခွါဒီးဟဲထီၣ်လၢယၤ အီယထံခိၣ်ထံကျါ အီပစ့ဘ့ၣ်ဒီးမၤ ပထွံၣ်ကီး ညါစိ နမီၢ်တဘီဧါ ညါစိတထူဧါ လဲၤထီၣ်ဂီၤလၢပှၤဒဲန့ၣ် တ့လီၤ တ့လီၤဂီၤ တ့လီၤဂီၤ အမီၢ်ထူ မူလံကွါဃီ မူလံကွါ လၢပျၢၤမူလံကွါအိၣ်က့ၤ စံၣ်ညါ တ့လီၤမူလံကွါ တဲအ့ၣ်မူလံကွါ တီၢ်အီၤဒီး မီၢ်ထူကီလၤကၠီတအီၣ် ကၠီအီၣ်မီၢ်ထူစဲးလၤဘၣ် တဘျီ ဒ်လဲၣ် အတၢ်ထူဂီၤမီၢ်ထူက့ၤ ထူမီၢ်အီၣ်စဘ့ၣ်မး လဲၤဒီးတဲကိးကါဒီး တဲလဲၤတဲက့ၤဒီး အ့ၣ် မ့ၢ်နူဘၣ်တၢ်တဲတဲနဂၤစၢ်ပနီၣ်လဲၤကျီၢ် ကွၢ်ဒ်ကွၢ်ဒီးတၢ်ဒ်ဂ့ၤဒီးတခီခီ ကွၢ်လၢစၢ်ဂ့ၤဒီးကဲကဲဒီး ဘိစၢ်ပနီၣ်လဲၤကျီၢ်နီၣ် ဟ့ၣ် ကွၢ်ကွၢ်မုၢ်ဘါ အ့ၣ် မုၢ်ထူဒီးဘါမၤအီၤဒီးမ့ၤဒီး မုၢ်ဂဲၤထၢၣ်မၤအီၤဒီးမ့ၤထံ ကိးလီၤဝဲမ့ၤထံအီၤမ့ၤအီၤထံလံ န့ၣ်ဘျီဒီး အန့ၣ် ပတဲ တၢ်တခါန့ၣ် ခီပညီလၢပှၤခံဂၤန့ၣ် ဟဲပတဲဟဲစ့ၢ်ကီးဖးနီၤ ဟဲကးလီၤဃုာ်ဖီဒီး မၤစံာ်တညီဘၣ် တိၢ်နီၣ်လီၤစးဒီး တိၢ်တၢ်ဒီးဘၣ်နူဘၣ်နး တဲဒၣ်ပှၤကညီလၢမုၢ်မၤဘူၣ်ဖးစ့ၢ်ကီးစတၢ်န့ၣ် ထံၣ်ဒီးလီၤစးန့ၣ် တိၢ်ဒိးလီၤစးန့ၣ် ဘၣ်နူဘၣ်နး တဲတၢ်ဒီးကနၣ်တၢ်စးဒီး မုၣ်ဒီးစးခီစးခီ ဒ်တဲဒ်မုၣ် ဒ်တဲဒ်ဘၣ်လီၤစးန့ၣ် ပတဲလၢဟဲကးလီၤဃုာ်ဖီ ဟဲမၤဘူၣ်ဖးစ့ၢ်ကီးတၢ် တၢ်ဟဲစ့ၢ်ဖး ဂိၤမီၤစ့ၢ်ကီးဂ့ၤ ဘၣ်ဂၤထံၣ်လီၤစး တိၢ်ဒိးလီၤစး ဘၣ်နူဘၣ်နးမုၣ်ဖီ ပှၤခံဂၤန့ၣ်ဒုး ဘၣ်နူဘၣ်နးတဲလီၤနီၤစး အီၣ်မ့ၤထံအဝဲဂၤဧၢ အမိၢ်ပၢ်က့ၤထံၣ်န့ၢ်ချုးဒီး က့ၤထံၣ်အမိၢ်ပၢ်လဲၤတၢ်က့ၤဒီး က့ၤကွၢ် ပှၤဖိမုၣ်ဂၤအိၣ်ဒီးဖီစၢ်ခွါဖဲဂၤ အိၣ်လဲၤပူၤလဲၤပာ်လီၤအံၤ က့ၤဒီးတုၤဒီးတဲဒီး မ့ၢ်လီၤ နအိၣ်ခံန့ၣ် ဖိဒိၣ်ခွါဒီး နအိၣ်လၢပၢ်ဟဲလီၤအံၤ နဟဲမ့ၢ် ဟဲမၤနီၢ်စံာ်နီၢ်ကၠိဒီး ယဖိမုၣ်မ့ၢ်မၤဂ့ၤမၤစီမ့ၢ်အီၤ တဲဒၣ်အဖိမုၣ်တဲဒၣ်တမ့ၢ်ဘၣ်ပၢ်ဧၢ, အံၤန့ၣ်ဒုး နပၢ်ဒ်လဲၣ်တဲ တခွါဂၤအံၤန့ၣ်ဒုး အဟဲ အစးလဲၤမၤ အစးလဲၤမၤလိတၢ်ဒီးဟဲဘ့ၣ်ဒီးဟဲကၠါကျဲဒီး ဟဲတုၤကတိၤစ့ၢ်ကီးဒီးတိၤတိၤဒီးမုၢ်ဘၣ်ဒီး နက့ၤထံၣ်န့ၢ်ချုးစၢ်ဒီး အိၣ်လီၤဖံးလီၤတဲဒၣ် ဒီးမ့ၢ်ဒ်န့ၣ်ဒီး မ့ၢ်ဒ်န့ၣ်ဒီး ကၠါဂၤအစံၣ်အိၣ်ဃီဘျီ တဲဖိဒိၣ်စံၣ်ဘျီတဲ အိ အစံၣ်အိၣ်လီၤန့ၣ် စံၣ်လၢဘၣ်ခီစံန့ၣ် ဒုးစးဟဲဃီထံကဲဒီး စးဒိၣ်ဒီးစးခုၣ်ဒီး စးတန့ၢ်ဟါ စးတန့ၢ်ဃ့ၢ် စးတန့ၢ်ဟါ စးအိၣ်ဒိးစးဖံးဒီး အအံၤ လၢစီၤ စးဟဲထီၣ်ဟါ စးဃ့ၢ်ထီၣ်ဟါ ဟးဝ့ၤဟးဝီနီၤ ဟးဝ့ၤဟးဝီဒီး အထံၣ်ဘၣ်ဒ်လဲၣ် ဟးဝ့ၤဟးဝီဒီး ဟဲထံၣ်တခွါ လဲၤထံၣ်ဒိၣ်မုၢ်ဂၤဒီး တဲဂ့ၤပတၢ်မုၢ်လၢ်ဒီး လၢန့ၣ်ဘျီ စကၢ်တဲကိးကါဒီး နဲခံဂၤမ့ၢ် နထံၣ်လီၤနစးဒီး မ့ၢ်နီၤလၢတၢ်အဲၣ်စ့ၣ်ဖးက့ၤဧါ အံၤဒီး တခါအံၤ မ့ၢ်ဘၣ်နူဘၣ်နး မ့ၢ်ဘၣ်လီၤနီၤစးခါအံၤဒီး တဲဒီးစ့ယဘၣ် မ့ၢ်တၢ်အဲၣ်စ့ၣ်ဖးဒီး ဟဲကးလီၤဃုာ်ဖီဒီး ယမၤဝံၤမၤထဲနၤပၢ်ဒီး ယဖိမုၣ်ဂၤဒီး စဲဒိၣ်ဒီးလံက့ၤဒီး မုၢ်နီၤဒီးလံက့ၤဒီး မၤထီၣ်ပှၢ်ယဲၢ်ဝဲစဲ ပှၤခံဂၤန့ၣ် တၢ်ညီအံၤန့ၣ် လၢပျၢၤတၢ်ညီလၢယခဲတၢ်ကိးတုၤမး လၢညါညီကီၢ်ခံဒ့လီၤ တိကိးလီၤစး ဘၣ်နူဘၣ်နးတဲလီၤစးဒီး မၤထီၣ်ပှၢ်ဒီး အိၣ်ဃုာ်ဆိးဃုာ် အိၣ်ဃုာ်ဆိးဃုာ်ဒီး န့ၣ်တဲအါထီၣ်ပှၢ်ဒီးပှၤစံၣ်ဒီးတဲဒၣ် တၢ်ဖိမုၣ်ပှၢ် အံၤယခီၣ်ထံးန့ၣ် ယတ့ၢ်လီၤတခီဒီး စးလဲၤဟးဃုတၢ်ဖံးလိမၤလိတၢ်ကူၣ်ဘၣ်ကူၣ်စ့ဒီး တၢ်ခါဒီး မ် ယဘၣ်လဲၤယဲ တဲဒၣ် တၢ်ဖိမုၣ်ပှၢ်ဂၤ တဲဒၣ်ကၠီဒီး နၢ်ပၢၢ်လီၤစးဂ့ၤနီၤ တဲဒၣ်ကၠီဒီး တဒ်မ့ၢ်ဒ်ကူဒ်ဂၤဒီး မ့ၢ်လဲၤဒီးလဲၤညါ တဘၣ်နီတမံၤဒီး ဒီးပိၢ် ယကလဲၤအီၤတဲ နမ့ၢ်လဲၤဒီးလဲၤဒီး ပိၢ်အိၣ်လၢခံ နဲမၤလီၤဖးမၤအိၣ်လၢခံဒီး ကထဲတီၤလီၤစး ဒီးယလဲၤဒီးယက့ၤဒံး တဲဒၣ် ယလဲၤဃုတၢ်ကူၣ်ဘၣ် ယမ့ၢ်တဟးဃ့ၢ်ထီၣ်ဟးလီၤ ဒီးတထံၣ်ဘၣ် တထံၣ်ဘၣ်ပှၤထံပှၤကီၢ်တန့ၢ် ဒ်လဲၣ် ထံၣ်ဘၣ် တမ့ၢ်တန့ၢ်ဒိၣ်ဒီးထီထီဘၣ် ဒီးယကဟးဃုတၢ်ဒိၣ်ဒီးထီထီသညါပၢ် ဒီးယကက့ၤကွၢ်ထွဲနခံ တဲဒၣ်ဒီးဒ်န့ၣ်န့ၣ်လဲၣ် အတ့ၢ်လီၤအခီၣ်န့ၣ် အအိၣ်သဃုာ်ဒီးအမါဒီးဒၢထီၣ်လံဒီး အမါဒၢထီၣ်န့ၣ်တလးလံဒီး မ်ယၤဒီး စးတဲအဝၤလၢ စးဒၢဒီးတဲတဘူးဒီး စးဝံၤဒီးလၢ စးဝံၤလၢအဝၤ လဲၤတၢ်စးတတုၤလီၤလၢၤဘၣ် စးဒုးဒီး တတဲဝဲဘၣ် တဲဒၣ်လၢလဲၤဃီ ကတဘၣ်နီတမံၤဝဲ တ့ၢ်လီၤအခီၣ်မုၢ်ဆ့ၣ်ထီၣ်လဲၤနီၤ မုၢ်ဆ့ၣ်ထီၣ် ဒ်သိးတနံၤညါန့ၣ် ဝၤစးဝဲန့ၣ် ဝၤဖရူဟၣ် ဒ်သိးလၢဂီၤညါ ဝၤစိ ဝၤစိန့ၣ်တ့ၢ်လီၤအခီၣ်လွဲတၢ်ဒီး လဲၤလဲၤလဲၤဒီး တိကိးညီဖးလံာ် တိကိးညီတဲ အစၢ်ဖးဒိၣ်တဂၤတဲဒၣ် တၢ်စဲတၢ်ကိးမံၤကိးစၢ် တၢ်ကူၣ်ဘၣ်ကူၣ်စ့အိၣ်ကိးမံၤလီၤ. ပှၤတဂၤဒီးလဲၤတိၢ်နီၣ် အဖိလံၤဘျဲၣ်အပျဲၢ်ဘီၣ်ရၤမး ဒီးလဲၤအိၣ်ဒီးဝဲ လဲၤအိၣ်ဒီးဝဲန့ၣ် အိၣ်အိၣ်န့ၣ် အိၣ်ဒီးဝဲန့ၣ် ထီၣ်ဘးညီ တဆံ လဲၤမၤလိတၢ်ခါန့ၣ် လဲၤအိၣ်ညီထီၣ်ဘးနီ 18 နံၣ် လၢတၢ်ဒီးအိၣ်ဖှိၣ်အိၣ်ပဲၤ မၤလိတၢ်ခါန့ၣ် န့ၢ်နီ 18 နံၣ် အမါဒီးအိၣ်လၢအလီၢ်ခံ ကွၢ်ဆၢလီၤသး ခီဝၤကျဲန့ၣ် ဒီးဂီၤဒီးဟး န့ၢ်နီ 18 နံၣ် ခီဝဲကိးမးနံၤ ထရီသးတိၢ်ဒီးလၢပျၢၤအိၣ်န့ၣ် ကိးလၢစကံတၢၢ်ပူၤဒီးတက့ၢ်လၢ ဆွံလီၤမ့ၤဆွံစကံတၢၢ်အကိး စကံတၢၢ်ပူၤန့ၣ် ကိးမးဟး တက့ၢ်ဝဲခီလၢ လၢညါထရီသးတိၢ်တဲ မၢစကံတၢၢ်ပူၤ ကိးယၤစကံတၢၢ်ပူၤ ထူဖးတၢ် နမ့ၢ်ဆဲးထီၣ်နီ 18 နံၣ်ဒီး အဝဲဒၣ်ဒီး ဆၢက မၤလိတၢ်ဖျိယဲၢ်ကီးဘျီန့ၣ် ဖျိဒီး လဲၤအိၣ်လၢအစၢ်ဖးဒိၣ် တဲဒၣ်အစၢ် ဒ်လဲၣ် ပသးမၤဒ်လီၤအံၤ ပမၤလိတၢ်ဒီးနၤဖျိလံဒီးအံၤ ပမၤလိဒီးနၤဖျိလံဒီး ပဘၣ်က့ၤဘၣ်နတၢ်ဒီး တဲဂီၤစၢ်နတၢ်ကူၣ်ဘၣ်ကူၣ်စ့ ယမၤလိကၠိနၤ 18 နံၣ်န့ၣ်ဒီး ဒီးနတတဲညီယတၢ်လၢ စ့ဘၣ်နီတမံၤဒ်က့ဘၣ် ဒီးနကတဲဂီၤယတၢ်တဲဒၣ်အီၤ စ့ညါ ယတဲနတၢ်သၢမံၤ တဲဒၣ် တၢ်သၢမံၤန့ၣ် ဘၣ်အိၣ်ဒီးနၤထီဘိ, နဘၣ်ဃ့ဃာ်အီၤထီဘိ, တဟံးအီၤတဂ့ၤအီၤ, ဟံးဃာ်အီၤလၢသူၣ်လၢသး ဆိကမိၣ်ဖးလၢသူၣ်လၢသးအိၣ်ထီဘိ တၢ်သၢမံၤန့ၣ်, တဲဒၣ် ကဲတဲဒၣ်ဝဲတဲ တဲဒၣ်တၢတမံၤန့ၣ် နဟဲကျဲဖဲလဲၣ်ဘိလီၤ, ဒီးဘၣ်က့ၤခိၣ်ခံဒီးတၢ်ဘိန့ၣ်တဲ, ဟဲကျဲတၢ်ဘိန့ၣ် က့ၤတၢ်ဘိန့ၣ်, တမံၤ, ခံမံၤန့ၣ် နမ့ၢ်က့ၤလၢကျဲ, နမ့ၢ်က့ၤလၢကျဲန့ၣ် နသးသမူတစိၤလၢနၤအံၤန့ၣ်, တၢ်ဖဲလဲၣ်မံၤလဲၣ် အတဘၣ်ဃးနၤန့ၣ်, နတဘၣ်ဃုဃုအီၤတဲ, အမ့ၢ်တဘၣ်ဃးနၤန့ၣ် မၤလီၤမုၢ်ကဆူ, တဲန့ၣ်နီတပူၤတဂ့ၤ, အိၣ်န့ၣ်မုၢ်ကဆူ, တၢ်လၢအမ့ၢ်တဘၣ်ဃးနၤန့ၣ်, ခံမံၤ, သၢမံၤမး, တဲဒၣ်, သၢမံၤန့ၣ် စးထီၣ်လၢအံၤနကက့ၤဒီး နကအိၣ်ဒီးဖိဒီးမါ နအိၣ်ဒီးဒၢဒီးလီၢ် နက့ၤတုၤလၢနဒၢနလီၢ်ဂ့ၤ နအိၣ်ဒီးဟီၣ်ခိၣ်ချၢဃံန့ၣ်, နကနၢ်ဟူဘၣ်တၢ်ရး, တၢ်ကဟဲနုာ်လၢနနူ ဟဲနုာ်လၢနနၢ်ပူၤ ပှၤကတဲထီၣ်တဲလီၤ တဲခိတဲခွဲး, တဲနၤတဲတၢ်လၢတမုာ်တဖီ နၢ်ဟူဘၣ်တၢ်ရး, နမ့ၢ်နၢ်ဟူတမံၤဂ့ၤတကးဂ့ၤဒီး ဆိကမိၣ်အီၤလီၤတံၢ်တကဲး ကနၣ်အီၤလီၤတံၢ်တကဲး, နထးဘၣ် နထးဘၣ်နၢ်ဟူတထံၣ်ဃီဒီး နထးဘၣ် ပတဲ မၤတထံၣ်ဃီဘၣ်, နၢ်ဟူတထံၣ်ဃီဒီး အဂၤ ယိၤတဂၤအိၣ်လၢလၢဖူန့ၣ် အိၣ်လၢဘၣ်ဟိ တဲဒၣ် ပျဲဒီးစးဒီးက့ၤ ပျဲ ခီဆံကဲနီၤ ဒ်လဲၣ်ထိဃီလၢဟဲခီၣ်ကဲ ခဲဆံကဲကမၢထိဃီနီၤ တဲကတၢၢ်ပီလၢပျၢၤတဖျၢၣ်နီၤ ဒီးဒ်လဲၣ် အန့ၣ်ဘျီ ဒ်လဲၣ် တဲဒၣ် ဒီး နမ့ၢ်နၢ်ဟူတၢ်တမံၤတမံၤန့ၣ်ဒီး ဆိကမိၣ်လီၤတံၢ် ဆိကမိၣ်လီၤတံၢ်တကဲး ဒ်လဲၣ် တၢ်ဘၣ်တၢ်စံးတထံၣ်ဃီဘၣ် ကန့ၣ်နီၤ. အန့ၣ်ဘျီ ဆိကမိၣ်ဝဲတဲဒၣ်စဲမံလီၤ တၢ်စဲမံ နကနၢ်ဟူဘၣ်တၢ်ရၢအီၤ နမ့ၢ်က့ၤဒီးနတအိၣ်ဒီးစါလၢဘျီန့ၣ် နက့ၤအိၣ်လၢဒဲလၢလီၢ်န့ၣ် နအိၣ်ဟီၣ်ခိၣ်ချၢဃံ ပှၤညီကအိၣ်အါဒုအါဂၤ, ပှၤတဲနကမီၢ်အိၣ်က့ၤ ပှၤပကြၢးနၤအိၣ်က့ၤ ပှၤအိၣ်ဖဲနၤအိၣ်က့ၤ ပှၤဆိၣ်နၤအိၣ်က့ၤ ပှၤဆိၣ်ဂ့ၤနၤ, ပှၤထုကဖၣ်နတၢ်အိၣ် ပှၤဆိၣ်နၤအိၣ် နကနၢ်ဟူဘၣ်တၢ်ရၢမီၢ်ယၤဒီး နၢ်ဟူဘၣ်တၢ်တမံၤတမံၤဒီး ဆိကမိၣ်အီၤကနၣ်အီၤလီၤတံၢ်လီၤဆဲး တဲဝဲဒ်န့ၣ်, စဲမံန့ၣ်ဘျီတုၤလီၤခီၣ်က့ၤ တခါ မ့ၢ်ကလုၢ်ပျံၤပျဲဟီန့ၣ် ဘၣ်တၢ်ဘၣ်လၢ မူခိၣ်စူၤလီၤ ဘၣ်ခီဆူၣ်ဆါကဲနီၤ, အန့ၣ်ဘျီ န့ၣ်ဘျီဒီးက့ၤ က့ၤလၢကျဲ က့ၤက့ၤက့ၤတိၢ်ကီး က့ၤလၢကျဲဒီး က့ၤကွၢ်လုၢ် ကျဲဘိလၢညါကဟဲတဘိဒီး ဒီးကျဲအိၣ်ခံဘိလီၤဘျီညါ တိၢ်ကီးဖုစးပှၢ်တဂၤ တိၢ်ကီး ဖုစးပှၢ်, ဖုစးပှၢ်တဂၤတဲဒၣ် အ့ ဖုဒိၣ်ခွါဒီးလဲၤတၢ်မးလီၤ, လဲၤတၢ်လၢပာ်လဲၤလၢန့ၣ် စးက့ၤလၢစးစံၣ်, လၢ စးက့ၤလၢစးစံၣ်တဲဒၣ် က့ၤဒီး က့ၤဒီးဒ်လဲၣ် က့ၤဒီးဖုယီၤ က့ၤစ့ၢ်ကီးဒီး က့ၤစ့ၢ်ကီးဒီးစးအံၤတဲ, က့ၤစ့ၢ်ကီးဒီးစးဒီး ဒ်လဲၣ် ဇီၣ်ခဲန့ၣ် ပှၤမၤစီၤကျဲတဘိက့ၤဘူးခီတဲ, က့ၤမုၢ်က့ၤလၢပာ်ဘူး, မ့ၢ်က့ၤလၢန့ၣ်ပာ်န့ၣ် ကျဲလီၢ်လံၤဘိန့ၣ် အကွီၤန့ၣ် ကွီၤ အန့ၣ်တဲဒၣ် ကက့ၤဒီးအကးဒီး တဲမၤလီၢ်ဖးဒီးပှၤတဲဒၣ် ပဟဲကျဲဘိန့ၣ်ဒီး ပဘၣ်က့ၤဒီးတၢ်ဘိန့ၣ်တဲ ဘျီဒ်လဲၣ်ခဲအံၤဒီး ပတံၢ်တက့ၤဘၣ် က့ၤဆိန့ၣ် လၢယကက့ၤလၢယကျဲလီၤ တၢ်အကးမၤလီၢ်သးဒီး တဲဒၣ်က့ၤဒီး နမ့ၢ်က့ၤလၢစံၣ်လၢဃီဒီး က့ၤဒၣ်နဲလၢကျဲလၢနဟဲ ဒီးဘၣ်က့ၤဒီးကျဲလၢဟဲလီၤတဲ, အတဲဝဲန့ၣ်ဒီးတဘၣ်နီတမံၤ, က့ၤ ဖါတံၢ်အန့ၣ် အလဲၤမၤကၤတၢ်က့ၤက့ၤ, အလဲၤမၤကၤ လဲၤမၤကၤယၤတၢ်လဲၣ် လဲၤဆါအီၤ တၢ်လဲၣ်စံၣ်ဆါအီၤဃဲၣ်ဆါအီၤချၣ်, လဲၤဆါအီၤ လဲၤဆါအီၤတၢ်က့ၤ အတဲလဲၤတီဆါ တီဆါအီၤဘုခ့စးဟါ, တလၢညါမၤအလူဟါ, တီဆါအီၤပစ့စးဟါစံၣ်ညါဘၣ်, ဒီးလဲၤတီဆါအီၤဒီးက့ၤဒီး တဲဒၣ်တဘၣ်မ့ၢ်က့ၤဃီ, အလီၤဝဲလဲၤမၤလဲၤတီဆါဒီးက့ၤဒီး က့ၤလၢကျဲအီၤဒီး က့ၤလီၤကျဲလီၢ်လံၤလီၢ်ကျဲဃီနီၤ, က့ၤလၢကျဲလီၢ်လံၤက့ၤတုၤဘၣ်ဒီး ပှၤမၤစံၣ်လၢကျဲဒီး ပှၤစးပှၢ်န့ၣ် အလဲၤဆါအီၤက့ၤ ပှၤပျိၣ်နီၤလၢကျဲ တၢ်ဘျးခီလီၤကျဲ အလဲၤဃုစ့က့ၤအရၢဃံန့ၣ်အကျိၤစ့ အတၢ်မၤစံၣ်လၢကျဲအဝဲဒၣ် က့ၤတုၤလၢပှၤစံၣ်တစံၣ် အဝဲက့ၤတုၤလၢပှၤစံၣ်တစံၣ် မ့ၢ်တလုၢ် အနၢ်ဟူဝဲတဲဒၣ် အ့ ဟါလီၤခီ နၢ်ဟူလၢပှၤစံၣ်စံၣ်တဲကိးကါဒၣ် အ့ ဟါလီၤခီ ပညီတဂၤလဲၤမၤကၤတၢ်က့ၤဝဲတၢ်က့ၤကျဲ ပှၤမၤစံၣ်လၢကျဲ အဝဲအိၣ်လၢတၢ်နးပၢၢ်ထံန့ၣ် နၢ်ဟူဝဲဒီးအိၣ်ကစီၤညါစွဲ တဲဒၣ်လုၢ်တၢ်ခဲဂ့ၤမ့ၢ်ကီး ကစူၢ်ကနၣ်ဂီၤလၢခိၣ်ဘါကးတဲစၢ် တဲဒၣ်လဲၤကျဲလၢဘိဒီးက့ၤတၢ်ဘိန့ၣ် ဂ့ၤမ့ၢ်ကီးလၢစူၢ်နၢ်ဒီးတၢ်ပူၤဖျဲးဒီးအိၣ်ကစီၤစွဲ တတဲအါတဲဂီၢ်ဒီးဘၣ် တုၤလီၤခီက့ၤဒီး က့ၤက့ၤက့ၤဒီးတုၤလၢ ပှၤဖီၣ်တၢ် ပှၤတဲ ร้านอาหาร ဒ်န့ၣ်ဂ့ၤ ဒ်သိးပှၤဆါအီၣ်တၢ်အီၣ်တၢ်အီ ဒ်သိးပှၤဆါအီၣ်တၢ်အီၣ်တၢ်အီလၢ ကျဲနးပၢၢ်ထံကန့ၣ် မ့ၢ်ဆါအီၣ်ထံ ร้านอาหาร ဖးဒိၣ်ဖျၢၣ် လဲၤနုာ်ဒီးတမိၢ်စၢ်မ့ၢ်ဒီး လဲၤနုာ်လၢ ร้านอาหาร ပူၤ ဒီး ร้านอาหาร လီၤဆီက့ၤ လဲၤနုာ်တုၤဒီးအိၣ်ထဲပှၤမဲာ်ဘျီၣ် ပှၤခီၣ်ကၣ် ပှၤနၢ်ထူၣ် ပှၤနၢ်ဒ့ဝံၣ်ကၠိ ခီၣ်ဒ့ဝံၣ်ကၠိ ထဲ ဒ်လဲၣ် ပှၤနါပှၤကျံ ခုၣ်ထီၣ်ခုၣ်လီၤ လၢ အဝဲဒုး ကွၢ်ဝဲဒုး တၢ်မိၢ်ကၠါဂီၤစၢ်ဒုး မ့ၢ်အဘၣ်ယၤတၢ်လဲၣ်ဘၣ်ကျါယၤ စုဝံၣ်ကၠိ အခီၣ်ဝံၣ်ကၠိ အခီၣ်ထူၣ်အိၣ်နီၤ စုထူၣ်တနီၤ နၢ်ဒ့ခံဖီၣ်အိၣ်တနီၤ နၢ်ထူၣ်အိၣ်တနီၤ အမဲာ်ဘျီၣ်အိၣ်တနီၤ တၢ်ခုၣ်ထီၣ်ခုၣ်လီၤ အတိၤတၢ်တစ့အိၣ်ဒီးအိၣ်ဒီးတနီၤ တၢ်မိၢ်ကၠါဂီၤစၢ်ဒုး အိၣ် အ့ နီၢ်ဘၣ်ဒီး ဟ့ၣ်ကၠါကၠါဂီၤန့ၣ် တဲဒီးစၢ်တဲဒၣ်တၢ်တဘၣ်ဃးနၤန့ၣ် တဘၣ်ကၠါဘၣ် တၢ်မုၢ်တဘၣ်ဃးနၤန့ၣ် တဘၣ်ဃုစံၣ်ညါဘၣ် ဟ့ၣ် ဒီးဒ်န့ၣ်လီၤမ့ၢ်လဲၣ် တၢ်ဝဲ အစု အစု ကၤခီဂၤဒၢမ့ၢ်တၢ်တဘၣ်ဃးဒီးစးဒီး မၤတစဲး အိၣ်ကစီၤဝံသးစူၤစး အန့ၣ်ဒီး စးအီၣ်မ့ၤအီထံဝံ အီၣ်မ့ၤအီထံဝံ လဲၤစၢ်စ့နီၤ လဲၤစၢ်စ့ ကၠီခီရါတဂၤနီၤ ဒၢကစၢ်ကၠီခီရါန့ၣ် ထံၣ်ဒၣ်ဝဲသဒၣ် ပှၤဂၤဒုးပှၤလီၤဆီ ထံၣ်တၢ်တကးဒီး ပှၤဟဲလၢခံလၢညါ ပှၤထံၣ်တဂၤ ပှၤကး ပှၤဂၤအခီၣ်ဒ့ အဂၤဘၣ်တၢ် အမဲာ်ဘျီၣ်ဘၣ်တၢ် အနါဒ့ထူၣ်အဘၣ်တၢ် နၢ်ထူၣ်ဘၣ်တၢ် ပှၤကးကိးဂၤ ပှၤတဂၤအံၤတကးဒီးနီထံၣ်ဘၣ် ဟဲအီၣ်မ့ၤဒီးနံၤကမူၣ်ကမူၣ်ဝံၤ အီၣ်မ့ၤဝံၤဒီး စၢ်စ့ဝံၤဒီး စးက့ၤကကးဝဲတၢ်ထံၣ်ဒဲး ဒီးနဲဂၤ မၤစၢၤဒ်လဲၣ် နဟဲဖဲနတကး ပှၤညီကျါအဘၣ်တၢ်တၢ်နတကးနီတမံၤဧါ တၢ်ရၣ်အါဟးဖျိးန့ၣ် အိၣ်ကိးမံၤဖးနီၤ ဒီမိၢ်ဝါတီၢ်လီၤစးအိၣ်က့ၤ အိၣ်ဖဲလီၤစးအိၣ်က့ၤ ဝဲရူၢ် အီၣ်စ့အီၣ်မ့ၤထိတီစးအိၣ်ကိးမံၤ ရၣ်အါဟးဖျိးန့ၣ် အပူၤပာ်အံၤလီၤတိၢ်လီၤစးဝဲအိၣ်ကစီၤမုၢ်ကဆံလီၤ. အန့ၣ်ဘျီကၠီခီရါန့ၣ် ကးအီၤဒၣ် မၤစၢၤလဲၣ် နတကးနီတမံၤ ပှၤထံၣ်တၢ်နအိၣ်မုၢ်ကဆံ တဲဒၣ်အံၤ စးမူကၠါစးအီၤဒုး မ့ၢ်ကၠါစးလဲၤမၤလိအကၢ်ဒီး တဲဟဲစးဒၣ် တဘၣ်တၢ်ကိးမံၤ မ့ၢ်တဘၣ်ဃး အယတဘၣ်ဃးနၤန့ၣ် တဘၣ်လဲၤဃုသ့ၣ်ညါဘၣ်. ဒီးယဆိကမိၣ်ဒီး ဒီးတၢ်ခါ ယက့ၤလၢကျဲဒီး ယက့ၤဘၣ်ကျဲဃီလီၤဒီး အတဘၣ်ဃးစးနီတမံၤဒီး ယတကးဘၣ် တဲဝဲ ယအီၣ်မ့ၤဝံၤ ယဘၣ်က့ၤဒီး တဲဒၣ်အီၤ တဲဒၣ်အံၤနသ့ၣ်ညါ ပှၤကညီလၢအနၢ်ထူၣ် အမဲာ်ချံဘျီၣ်လၢန့ၣ် ထဲအဟဲကးတၢ်ကိးဂၤလီၤတဲ. အဟဲကးဝဲတဲဒၣ် အမ့ၢ်အထံၣ်တၢ်ပှၤမဲာ်ဘျီၣ် တဲဒၣ် ပှၤဂၤအမဲာ်ဘျီၣ်န့ၣ် အဘၣ်တၢ်လီၤ. မ့ၢ်ကးဝဲတၢ် ပှၤမၤဘျီၣ်အီၤစွဲစွဲ ပှၤမၤဘျီၣ်အီၤမဲာ်ချံတပၤ န့ၣ် တဲဒၣ် အဝဲဂၤမ့ၢ်ဟဲကးဒီး ပှၤဂၤအခီၣ်ဒ့ထူၣ်အဘၣ်တၢ်လီၤ. ပှၤကျီ ပှၤဒိးယဲဒီးအခီၣ်ဒ့တပၤ. အဝဲဂၤမ့ၢ်ဟဲကး ပှၤဂၤစုထူၣ်ဘၣ်တၢ်လီၤ. ပှၤဒိးစုဒ့တပၤ. တဲဒၣ် ဂ့ၤမုၢ်နီၢ်နၤလၢအဝဲတဲဒၣ်ဒုး ဂ့ၤမ့ၢ်ဂီၤစၢ်တကးဘၣ် တ့လီၤခီၣ်ဧၢ စဘၣ်က့ၤတလီၤ. ဖုစံးပှၤဂီၤလၢဒီးက့ၤဒီး က့ၤဒီးတုၤလၢအဒၢလံဘျီန့ၣ် က့ၤတုၤလၢဒၢခီကျဲဂၤလီၤ တုၤထီၣ်လၢအဒၢစၢ်က့ၤထီၣ်ဒၢဖိဒီး သူၣ်ခုသးခုဒီးက့ၤတုၤလၢအဒၢ စၢ်က့ၤဝဲတၢ်ဖီပှၢ် က့ၤကွၢ်တၢ်ဖီပှၢ်ဂၤမ့ၢ် အိၣ်ဒံးကီး အဲၣ်ထံအဲၣ်တီဒံးကီးစ့ၢ်မ့ၢ်လဲၣ်န့ၣ် က့ၤစီၤဒီးဃီလိာ်ဒီးစၢ်ထီၣ်ဒၢဖိဒီး နၢ်ဟူဒီး အတၢ်ဖီပှၢ်ဂၤ တိကိးကါဒီး ပဖီခွါတဂၤ တဲကိးကါအံၤ ပဖီခွါတဲ ပှၤဂၤဒီး လူၤန့ၣ်ဘျီ စးပှံာ်ထီၣ်တၢ်လံ စးပှံာ်ထီၣ်တၢ် တနာ်န့ၣ်ဘျီန့ၣ် စးပှံာ်ထီၣ်တၢ် ဖုထီၣ်နီၢ်ဃဲဖးဒိၣ်တဘ့ၣ် ဆိကမိၣ်ဝဲဒီး ယခွ့ခီန့ၣ် ယကကျီဆိလၢမါဂၤခွါ မ့ၢ်ကျီဆိလၢမါ ဒီးဖီခွါဂၤ မ့ၢ်အစံၣ်ကချုးဧါ, ကျီဆိလၢဖီခွါဂၤ ဒီး မါဂၤဒီး ကျီဂ့ၤလၢခံ, မၤစံၤဂ့ၤလၢခံ, မၤစံၤဆိလၢဖီခွါဂၤ ဆိကမိၣ်ဆိကမိၣ်ဝဲ, တၢ်ခိၣ်နူာ်န့ၣ် အိၣ်ခံဖျၢၣ်ခံဖျၢၣ် မၤဒ်လဲၣ်မ့ၢ် အါတမါဂၤ တဂ့ၤဘၣ်ကါဒီးခဲအံၤ, စံၣ်ခီ မ့ၢ်လဲၣ်ဆိကမိၣ်ခံခီစးပာ်ဆိကမိၣ်ဆိကမိၣ်ဒီး ကနၣ် နီၢ်ဘၣ်ဒီးလၢအစၢ်တဲဒီးတၢ်ဒီးတဲဒၣ်အံၤ, နကက့ၤန့ၣ် နနၢ်ဟူတၢ်အမံၤအစၢ်, နမ့ၢ်နၢ်ဟူတၢ်တမံၤတမံၤန့ၣ် ဆိကမိၣ်အီၤလီၤတံၢ်ကဲး, ကနၣ်အီၤထံထံ, ကနၣ်အီၤလီၤတံၢ်ကဲး ဆိကမိၣ်ဒီးအံၤဒ်န့ၣ်ဒီးမ့ၢ်လဲၣ်, ဒ်န့ၣ်ကနၣ်ကွၢ်ဆံးကဲး, ကနၣ်ဘၣ်ခံတဲကိးကါဒီး, တိတိတိဒီးဆံးကဲး, ဖီခွါန့ၣ်ကိးဝဲမိၢ်, ဒီးမၢလီၤဖီခွါ, ဒီးယခုထီၣ်ယဲ ယတထံၣ်ဘၣ်ယပၢ်, ဒီးယပၢ်အိၣ်န့ၣ် အဝဲဒၣ်ပလဲၤပလီၢ်ယပၢ်အိၣ်က့ၤ, နပၢ်န့ၣ်အိၣ်ဝဲဖီခွါ, နပၢ်လဲၤမၤလိဒီး လဲၤမၤလိဒီးတက့ၢ်ဒံးဘၣ်, လဲၤမၤလိဒီးမုၢ်က့ၤန့ၣ် နထံၣ်ဘၣ်လဲၣ် တဲဒၣ် ယပၢ်စ့ၢ်ကီးဒံးက့ၤ, ဒီးပခုထီၣ်ပနံၣ်ဘၣ် 18 နံၣ်လံဘၣ် ပတထံၣ်ဘၣ်ပပၢ်နီတဘျီလီၤ. တဲဒၣ်အံၤ နန့ၣ်ထံၣ်နပၢ်ဃီတနံၤလဲၣ်, နပၢ်န့ၣ်န့ၣ် တဘၣ်သးအုးဘၣ်, နပၢ်န့ၣ် ကဲဖီခွါလၢ မူနီၢ်က့ၤလီၤ, အတကါခီယံၤဧါ, တဲလၢစ့ၢ်ကီးန့ၣ်က့ၤလီၤ. တဲဒၣ် မ့ၢ် ဒ်န့ၣ်န့ၣ် ဖဲန့ၣ်ဘျီ လုၢ်ဖးလီၤကစီၤညီဃဲန့ၣ် စွဲ လီၤဒုးမဲာ်ထံမဲာ်နိ ထီၣ်ပစူၣ်ညီဃီန့ၣ် စီၤဃီဘၣ်ဘၣ်ဒီးဘၣ်ဘၣ် စီၤဝဲဖျါ စီၤဃီတချုးလၢၤဒီး ဘူးကမၤစံအဖိဒီးအမါဃီ က့ၤညီတုၤလၢဒိဝဲ ထံဒီးမၤဆံးနီၤပၢၢ် ဟီၣ်ဖီဟုလီၤစါ လီၤဒုးမဲာ်ထံ လီၤဒုးမဲာ်နိ န့ၣ်ဘျီန့ၣ်ဒီး သးခုသးနီဒီး ကိးက့ၤအိၣ်ထံဂ့ၤအဖိအမါန့ၣ်ဘျီဒီး အိၣ်စကံၢ်စကီး, အိၣ်စကံၢ်စကီးတုၤလၢအိၣ်စကံၢ်စကီးဝံၤဘျီဒီး ဒ်သိးတဲန့ၣ်နီၤ အိၣ်စကံၢ်စကီးဝံၤ အိၣ်ဒီးပၢ်ဒုးအဂၤ ပၢ်နၢ်ဟူတၢ်အါဘၣ်ဘျီ ပၢ်အိၣ်ဖဲအိၣ်က့ၤ ပၢ်တဲကမီၣ်အိၣ်က့ၤ ဖးသးမုၢ်ကဆူ အိၣ်မုၢ်ကဆူ ဘၣ်လီၤပၢ်ပကြၢးအီၤဒီး အိၣ်မုၢ်ကဖးသးမုၢ်ကဆူနီၤ ပၢ်ပကြၢးအိၣ်က့ၤ ပၢ်တဲပှၤဂၤန့ၣ် လဲၤကူၣ်ဘၣ်ကူၣ်စဲးမၤစဲးအီၤအိၣ်က့ၤ လဲၤဃုတၢ်ကူၣ်ဘၣ်ကူၣ်စဲးက့ၤဘျီဒီး မၤစဲးအီၤအိၣ်မၤထီၣ်ထီၣ်က့ၤ ဒီးပၢ်ပကြၢးအိၣ်ပၢ်သးခဲအိၣ်က့ၤ ပၢ်တဲကမီၣ်အိၣ်ပၢ်တဘျုးမံၤဘျုးစးဘၣ်ဒၣ်ဒီး နီၢ်ဘၣ်လၢပှၤတဲစိၤမုၢ်နၢ်ဟူဘၣ်တၢ်အါမံၤအါစးဒီးတဘၣ် ဖးဆိကမိၣ်အလီၤတံၢ်တကဲး တဘၣ် မၤဆူၣ်ချ့သးချ့ဘၣ် ပှၤလၢပျၢၤတဖျၢၣ်ဒီး ကတၢၢ်လီၤဝဲဖဲန့ၣ် ပှၤတဂၤန့ၣ်ဒီး အန့ၣ် တၢ်ပှၤလၢပျၢၤဖျၢၣ်ဒီး ဒ်သိးတၢ်လၢပျၢၤ ကဲတၢ်ဒံၣ်တၢ်ဒိ ကဲတၢ်ဒံၣ်တၢ်ဒိတမံၤ ပတဲ တုၤလၢ တၢ်ဒိခါညါ တၢ်ဒိခါသၢမံၤဒီး လၢအစၢ်တဲလီၤဝဲဒီးကနၣ်ဒီး ကဲ တၢ်ဒံၣ်တၢ်ဒိ ဘၣ်ဘျီတဲလံက့ၤ တဲခံဘျီသၢဘျီ နၢ်ဟူဘၣ်ခံဘျီသၢဘျီဒီး တိၢ်န့ၣ်နီၤ ဘၣ်ဂၤ စီၤခဲဒီး တၢ်ဆၢကတီၢ်နၣ်ထံ 44 နၣ်ထံ အိၣ်ဒံး 10 နၣ်ထံနီၤ ယကပၢၢ်စံ ပၢၢ်စံတၢ်ဘျုးတၢ်ဖှိၣ်နီၤ လၢ ဒ်လဲၣ် ဂီၤမီၢ်စ့ၢ်ကီး ဂီၤမီၢ်စ့ၢ်ကီးလၢကနၣ်ဝဲလၢ Facebook နီၤ လၢ Facebook ပူၤ အနုမောဒနာကိးဒံကိးဂၤနီၤ လၢဟဲကနၣ်စကံစ့ၢ်ကီးလၢ Facebook အပူၤနီၤ လၢဒါနီၤ လၢဒါ ยงยุทธ နီၤ ဒီးလၢ หลวม แสงเทียนส่องธรรม แสงเทียนส่องทาง สาธุ สาธุ แต่เนาะ สาธุ กินล่าเที่ยวเนาะ น้องไปเนาะ น้องไป ธาตุแท้ พิยาวี โชคชัยเนาะ လၢเสาหิน อีก โชคชัย လၢตำบลเสาหินเนาะ จารุภา ณ ลำพูนเนาะ โยมจารุภา อนุโมทนาเนาะ ศูนย์ปฏิบัติธรรม လၢสันดินแดง လၢဟီၣ်ခိၣ်ဂီၤ พระอาจารย์เนาะ นมัสการ တၢ်ဘျုးတၢ်ဖှိၣ်เนาะ အဝဲန့ၣ် ไปเนาะ รักเธอทั้งชีวิต တဂၤလၢ ศูนย์ปฏิบัติธรรม สันดินแดง မုၢ်ဂၤအ့ၣ်เนาะ လၢမ့ၢ်လါခံเนาะ ဟဲကနၣ် พระอาจารย์อิมพลเนาะ ဂီၤမီၢ်စ့ၢ်ကီး မံၤလၢဆဲးเนาะ หลวงพี่ชัย အိၣ်လၢประเทศลาว အံၤဂၤ မ့ၢ်က့ၤလၢประเทศลาวလံ အတသ့ၣ်ညါဒံး เนาะ ติดตาม လၢစးဒံးเนาะ ပတဲကီးကးဝဲ ဟဲကနၣ်ဝဲက့ၤเนาะ พี่หนานการัน พระอาจารย์อิมพลเนาะ လၢန့ၣ် โรคส่วนตัวเนาะ พระอาจารย์นิคม ဟဲကနၣ်လံเนาะ ဒီး ဂီၤမီၢ် สมณะเนาะ လၢ ဂီၤမီၢ်စ့ၢ်ကီးเนาะ ပကီး อนุโมทนา ဒီး เล็กใครคนนั้น အခါန့ၣ် ယၤတဂၤလၢတသ့ၣ်ညါဘၣ်เนาะ กะละมัง တဂၤလၢသ့ၣ်ညါတၢ်ဘျုးတၢ်ဖှိၣ် ဒီး ဂီၤမီၢ်စ့ၢ်ကီးလၢမုၢ်စဲးပူၤ နါကၤပူၤ ဖါတံၢ် ဒံမံခါ ဆဲးနၢ်လၢပျီဒိၣ်ပူၤ ဆဲးဝုတ်လၢ หลวงพี่ชัยวุฒิเนาะ အိၣ်လၢဒ့ဃ့ခံ พระอาจารย์ อาจารย์လၢ ทองภูมิ လၢပျီဒိၣ်ပူၤ ขอบพระคุณพระอาจารย์ นมัสการเนาะ วัดบุพาราม လၢ แม่แจ่มเนาะ ဒီး ชีพจรเดินทางผู้เดียวเนาะ အန့ၣ် လၢ อาร์ม อนุรักษ์เนาะ ครูอาร์ม อนุรักษ์ สุภาพรเนาะ အဂၤ พยาบาล မ့ၢ်လါခံ တၢ်อนุโมทนา วัฒนา လၢบ้านโฮ่ง ลำพูนเนาะ ชวีวัน กงมะลิ อนุโมทนาเนาะ สาวดอยตาหวานเนาะ ตาหวาน လၢဘၣ်ပှဲၤခံ อนุโมทนาเนาะ กาลเวลาผ่านไป လၢပပှဲၤဒီခံ อนุโมทนา တၢ်ဘျုးတၢ်ဖှိၣ် ကၠီမဲာ်เนาะ ผู้ชายใจร้อน ผู้ชายใจร้อน ဂီၤမီၢ်စ့ၢ်ကီးအိၣ်လၢဖးဘၣ်ဖးနး လၢဖးနး လၢလၢ်ဖူန့ၣ် လၢခူဘၣ်ခီပံၤအဝါန့ၣ် สามเณรเนาะ ဖီကၠီရၣ် จันทิพร พี่ตั้มเนาะ ตั้มสุวิทย์ လၢဃိးထံး ဒ်သိးနိၣ်ဂ့ၤ ดัชนี ကယၤ ပညီ เฟิร์น เฟิร์น မ့ၢ်လါ က့ၤယိဝါဒံး လၢမ့ၢ်ဒဲးခံ ดัชนี ကယၤ လၢဒ်လဲၣ် အိၣ်လၢပကီၢ်မုၢ်စ့ၣ်ပူၤ နါဟီၣ်ပူၤနီၤ ဖလီၤဝါလၢမ့ၢ်ဟဲခံ อนุโมทนา ဂီၤမီၤစ့ၢ်ကီးနီၤ အိၣ်အံၣ်ဆံတၢၼ် အိၣ်ဆံလၢမ့ၢ်လါထးနီၤ พระอาจารย์ ขจร ชินวโร พระ ဒီးလီၤ ဆူ ဒ်တၢ်ဘျုးတၢ်ဖှိၣ် วัดแม่อิฐ เชียงดาว กราบนมัสการนะครับ พระอาจารย์ လၢแม่อิฐ เชียงดาว พระอาจารย์ แม่อิฐ เชียงดาว မၤတၢ်ဘျုးမံၤနီၤ พระอาจารย์ လၢแม่อิฐ เชียงดาว มาถ่ายชีวิตโคกระบือ มาหลวงพ่อ แล้วก็สมเด็จพระจันทร์โต ใหญ่ที่สุด ใหญ่ที่สุดในโลก โอ้ တထံၣ်လၢညါလီၤปฏิบัติธรรมစ့ၢ်ကီး အဝဲ สร้างพระพุทธ สร้างพระ หลวงพ่อสมเด็จโต ใหญ่ที่สุดในโลก กระผมขออนุโมทนาบุญกับพระอาจารย์ด้วยนะครับ โอ้ พระอาจารย์นี่สุดยอดขนาดเลย สร้างพระใหญ่ที่สุดในโลกนะ ที่วัดแม่อิฐ เชียงดาว အန့ၣ်တၢ်ဘျုးတၢ်ဖှိၣ်နီၤ တဂၤစးထိဃီၤ ကနၣ်တၢ်စဲကွံာ်စဲဆၢ ဒီးတၢ်ဘျုးတၢ်ဖှိၣ်နီၤ မုၢ်အဖါတံၢ်လၢ ကဒိကနၣ်တၢ် တၢ်တနံၤညါကိးဂၤနီၤ ကဒိကနၣ်စ့ၢ်ကီးလၢ မၤဂ့ၤတဲနံၤကီးကါတၢ် ဒီးတၢ်တဲနံၤကီးကါညါဒီး ဆိကမိၣ်သးပညီ အါထံၣ်အါတီၤနီၤ လၢအ online สถานีวิทยุ တၢ်မ့ၢ်တဲနံၤကီးကါတၢ်မ့ၢ်ယၤ တနံၤညါ วิทยุ ကလုၢ်လီၤတဲ online ဝဲလီၤလၢဒ်လဲၣ် ပကီ လၢကံၢ်မဲပူၤ တဲနံၤအီၤတပီၢ်ဘှီးခီ အလိၣ်ကမံလိၣ်ကမၣ် မ့ၢ်တဲနံၤကီးကါထဲမုၢ်စဲးခံကြီ တဲနံၤစ့ၢ်ကီးဒီး ဘူးကဲလီၤဒီးလၢန့ၣ်ဘျီ တၢ်တဲတဲနံၤတၢ်မုၢ်လဲၤစံဘျီ အခီမ့ၢ်စှၤတဲဒီးပတူၢ်ဂၤကါဒီးအခီ ဆ့ၣ်နီၤတၢ်ဒီနၣ်ရံၣ်ဆ့ၣ်နီၤကါခီကျၢၤကျၢၤ တူၢ်ထိၣ်ဝဲဒီးကါဒီးအခီဝဲတဲန့ၣ်ဒီး လၢတၢ်ဘျုးတၢ်ဖှိၣ်နီၤ ကိးဒံကိးဂၤ နမူထနၢ်ကိးဒံကိးဂၤ မ့ၢ်ထိၣ်ခီဃ့တၢ်စဲကွံာ်စဲဆၢစ့ၢ်ကီး ချုးဒံးနီၤ ပပၢၢ်တၢ်စဲကွံာ် ဒီး ขอเพลง နီၤ ขอเพลง စ့ ขอเพลง စ့ၢ်ကီး ပကပၢၢ်နၤ လၢတၢ်စဲကွံာ်စဲဆၢ လၢတၢ်တနံၤညါ ဒီးလၢတီလၢတီလၢ နဟိပတဲကီးကါဒီးစ့နီၤ รับสาย နီၤ สาธุ နီၤ ฮัลโหล ฮัลโหล นมัสการ สาธุครับ အိၣ်လၢပဘျၢလၢခံ တမိၣ်တဒိးစၢ်လၢနၤ အိၣ်ပဒၣ်ခံဒုး အမိၣ်တဒိးစၢ်လၢတၢ်ဘျုးတၢ်ဖှိၣ်အံၤဒုး မ့ၢ်ညါ မ့ၢ်လၢ လၢနတိၤဒီး တမိၣ်တဒိးစၢ်နၤက့နီၤ မ့ၢ်ညါ ဆၢစုနၤက့ဒီး တထံၣ်လီၤလၢစၢ်ဂၤ ထံၣ်လီၤစၢ် ထံၣ်နၤထံၣ်လၢယက့ၤမဟါန့ၣ်ဂၤ ထံၣ်နၤလၢနက့ၤမဟါန့ၣ် နတၢ်မုၢ်ထီၣ်လံဧါ စခဲ လၢပစီၤကီး နတက့ၤဒံးဘၣ် က့ၤလံဒီး တၢ်မုၢ်ထီၣ်ဂၤလံဧါ စခဲ ဒီးခဲလၢကျဲမုၢ်ထီၣ်ကဲလံယၤ နတၢ်မုၢ်ထီၣ် နတၢ် မဟါလီၤဂာ် ဒ်လဲၣ် မဟါဖုဘၣ်ဆါတပၤဒံးဃီ ဖံတဲကီးနၤ အံၤဘျီတၢ်မုၢ်ထီၣ်က့ၤလံဘျီ မုၢ်ထီၣ်က့ၤလံဧါ စးထူ စးထူ တန့ၢ်လဲၤဒံးဘၣ် ပစီၤကီးန့ၣ် စးလဲၤ စးက့ၤဒီး လဲၤစီၤဘၣ်လ့ကိး မ့ၢ်တၢ်မၤစၢၤအခီ မ့ၢ်တၢ်အူသးတဘၣ် လဲၤစီၤလ့ကိး ဟးတမုာ်လီၤကဲလၢာ်ဒီး ဟးဝ့ၤဟးဝီၤတမုာ်လၢၤဘူးထီၣ်ဒီး ခီၣ်ပစၢ်ခီဒီး မ့ၢ်ယၤ နဲအိၣ်ဆူၣ်အိၣ်ချ့နီၤ အိၣ်ဆူၣ်အိၣ်ချ့ တနၢ်ဟူလၢနတိၤဒီးဖးစံးလံဒီး နံၤညါဘၣ်လၢကဲ ตัวแทน ထီၣ်လံ ကဲ ตัวแทน ထီၣ်လံ မ့ၢ်တဲ မ့ၢ်တဲယစီ တဲဒ်လဲၣ်နီၤ ကဲ ตัวแทน ตัวจริง ထီၣ်ဘၣ် ကဲ ตัวแทน ပူၤနံၤပူၤနံၤယၤန့ၣ် ကနၣ်ဒီးလၢနတဲပှၤလၢပျၢၤဟီဖျၢၣ်န့ၣ် ကနၣ်ဒီးမုၢ်ကျါဒီး ပှၤလၢပျၢၤဖျၢၣ်န့ၣ် နတဲငီၢ်ဘၣ် တဂၤန့ၣ်မ့ၢ်အမံၤယၤနတဂၤလီၤ အမံၤယၤလၢနတဂၤလၢတစံးယၤဘၣ် ဘၣ်တဲ နတဲပှၤလၢပျၢၤငီၢ်ပျၢၤန့ၣ် ဖံဖုကနၣ်ဒီးနတဲပှၤလၢပျၢၤငီၢ်ပျၢၤန့ၣ် အမံၤ အမံၤလဲၣ် တစံးယၤဘၣ် နကဲပူၤသးအမံၤ အမ့ၢ်နစံးယၤအမံၤအီၤ ယတစံးယၤအမံၤ မ့ၢ် မ့ၢ် ဒ်န့ၣ် ဒ်န့ၣ်လၢအိၣ်မူက့ဘၢနီၤ တၢ်မုၢ်တၢ်ဘျုးလီၤနီၤ စးထူ စးထူ အိၣ်လၢပျဲၢ်ဒီခံ တၢ်ဘျုးတၢ်ဖှိၣ် ဖါတံၢ်လၢပျဲၢ်ဒီခံနီၤ ထိၣ်ဃီဝဲဒီး တၢ်ဘျုးတၢ်ဖှိၣ်ပျဲၢ်ဒီခံစ့ၢ်ကီးဒီး ဒ်လဲၣ် วิทยุ ကလုၢ်လီၤပှၤညီကနၣ်ဒီးရၢအံၤနီၤ လၢပျဲၢ်ဒီခံ ဒီး ယကပျဲၢ်ထီၣ်တုၤဆူညါပၤ ဒီးပကပျဲၢ်ထီၣ်တၢ်စဲကွံာ်စဲဆၢဘၣ်ဃးလၢပှၤညီ ဒီးတၢ်ဘျုးတၢ်ဖှိၣ်မုၢ်အဖါတံၢ်လၢလၢ်လၢထါဂီၢ်မီၢ်စ့ၢ်ကီးနီၤ လၢလၢ်လၢထါ လၢဒိကနၣ်ဒီးဒ်လဲၣ်တၢ် วิทยุကလံလီၤ လၢ ไลฟ์สด ဂ့ၤ လၢ สถานีวิทยุ တၢ်နံၤညါ လၢ วัดฝายหิน ဂ့ၤဂ့ၤ တၢ်ဘျုးတၢ်ဖှိၣ်နီၤ ဒ်လဲၣ် တၢ်ဘျုးတၢ်ဖှိၣ်ဂၤ အနုမောဒနာကိးဒံကိးဂၤ မံမီၢ်တၢ်မုာ်မုာ်ကိးဂၤ ဒီး ဒ်လဲၣ် အိၣ်ဆူၣ်အိၣ်ချ့နီၤ တနံၤညါတၢ်စူၤလီၤဂီၤတကဲးနီၤ လၢ တဲ လၢဒ်လဲၣ် တဲ မုၢ်ဆ့ၣ်ခံဒီး တၢ်စူၤလီၤဂီၤ တၢ်စူၤလီၤဂီၤကဲး ဒီးတမ့ၢ်စူၤရၣ်ယဘၣ် ဒ်လဲၣ် စူၤငီၢ်ဆံးကဲဖိ ဒီးတကဲထံကဲနိဂ့ၤဘၣ် ဒီး တုၤဆူညါပၤ ကနၣ်ဒီးတၢ်ဆၢဂံၢ်ဆၢဆၢ တဖျၢၣ်ခံဖျၢၣ် လၢ တုၤဖိနီၤ လၢတုၤဖိ လၢတၢ်ဆၢဂံၢ်ဆၢဆၢလၢ ဒ်လဲၣ်ပှၤညီဝဲဒၣ် ဒီး တဂၤဆၢဃံတၢ်ဆၢဂံၢ်နီၤ တုၤတဲကိးကါဒီးဒစ့နီၤ မ့ၢ်ယၤမူခီဖါတံၢ်တဂၤလၢ ပပျဲၢ်ဒီးခံ တၢ်ဘျုးတၢ်ဖှိၣ် ဆံးကဲဒီးပပိာ်ဒီးတၢ်ဆၢဂံၢ် တုၤဖိဝဲနီၤ ကနၣ်လၢတုၤဖိ ဒီးအတၢ်ဆၢဂံၢ်တဖျၢၣ် ဒ်လဲၣ်လၢ ပက ဒ်လဲၣ် ကနၣ်တၢ်ဆၢဂံၢ်လၢတုၤဖိဝဲ ကနၣ်ဆိဝဲကဘၣ်ကီး နီၢ်ပီနီၤ နီၢ်ပီ အိၣ်လၢ ဒ်လဲၣ် ကၠီဘၣ်တၢ်နီၤ ကီၢ်ဆၢဂံၢ်ဖးမုၢ်ဖိတဂၤ ဒ်လဲၣ် ပကီးလၢ တၢ်ဆၢဂံၢ်တုၤဖိနီၤ တဖျၢၣ်ဃီလၢ ပကီးဝဲမံၤ တၢ်ဆၢဂံၢ်လၢတဒၣ် จดหมายหาย จดหมายหาย တၢ်ပရၢလီၤမၢ် တၢ်ပရၢလီၤမၢ် ဒီးကနၣ်ဒီး တၢ်ဆၢဂံၢ်လၢတၢ်ပရၢလီၤမၢ်န့ၣ်လီၤ. ကျဲမုၢ်ဆ့ၣ်မီၤန့ၣ်လၢပျၢၤ, ကျဲဘိဆ့ၣ်မီၤန့ၣ်လၢပျၢၤ, တစိၤမိၢ်လဲၤတမၤဘၢ, တစိၤပၢ်လဲၤတမၤဘၢ, နီၢ်စိၤကၠီစိၤမ့ၢ်မၤဘၢ, ပနၢ်မံၤကဲပနၢ်ဒၢ တလူထူလီၤမၢ်လၢပျၢၤ, တလူစ့လီၤမၢ်လၢပျၢၤ, ဃုက့ၤဃုက့ၤတထံၣ်လၢ, ဃိးက့ၤဃိးက့ၤတထံၣ်လၢ, ထံၣ်က့ၤပှၤကိးဒၢဒံၣ်ဒၢ, ဒ့တယုၢ်ဂူာ်မီၢ်စ့ၢ်ဧၢ.